နၢ်ဟူတၢ်ဒ်လဲၣ်ဒ်လဲၣ် ဘၣ်ဆၣ်ဒီး ကစၢ်ယွၤတၢ်ဆိၣ်ဂ့ၤ ကစၢ်ယွၤတၢ်ဆိၣ်ဂ့ၤတလၢာ် သဒါပဝဲနၤယၤသ့ၣ်တဖၣ်ကိးဂၤဒဲးဘၣ်. အဝဲအံၤ လၢဟါလၢဆၢကတီၢ်နၣ်ရံၣ်ခဲအံၤ တၢ်မုၢ်ထူၣ်မဟါမုၢ်ဂီၤ မဆါဂီၤ သရၣ်ဒိၣ်ဆ့ၣ်နီၤလၢယဃၢၤတဲယၤ နဟ့ၣ်တၢ်ကစီၣ်ရံဧါ တ့မး တၢ်လၢမုၣ်ကီၤလံၢ်တဖၣ်ဂုာ်ထူလီၤလီၤ sorry တၢ်လၢယၤယအိၣ်လီၤတၢ်လၢကစၢ်ယွၤလၢအလဲၤပူၤကွံာ် လၢယလဲၤလၢမဲၢ်ဆီးအထီၣ်ကွ့ၢ်ပူၤ ယအိၣ်လီၤတၢ်လၢကစၢ်ယွၤ လၢခံ ဖဲသ့တၢ်လၣ်ဖိလၢကစၢ်ယွၤအသးန့ၣ် ယတတြီတြီတြီ ယတတြီနီတဘျီဘၣ်. ဖဲပှၤက့ၢ်ပူၤလၢ်လၢ် လၢဖၣ်မုၢ်ကျါနာ်က့ ယဟံးခဲလၢာ်ဧါ, လၢပှၤဂီၢ်မုၢ်ကျါနာ်က့ ကဟံးခဲလၢာ် မတၤဒ်မး ဖဲသ့, နမ့ၢ်တသ့ဒီးမၤစ့တဂ့ၤသ့နီၤ လၢအသ့သ့ၣ်တဖၣ်, လံာ်စီဆှံ လၢပဒီပုၢ်ဝဲၢ်ဖးထီၣ်မုၢ်ဝါ 1 ကရံၣ်သူး အဆၢဒိၣ် 13 အဆၢဖိ 4 ပဝဲနၤယၤလၢမုၢ်မဆါတနံၤညါ ကစၢ်ယွၤတၢ်ဆိၣ်ဂ့ၤဖးဒိၣ် လၢပဒိးန့ၢ်ဘၣ်ဖိ, ပဒိးန့ၢ်ဘၣ်တၢ်သးခုလၢကစၢ်ယွၤအဲၣ်ပှၤ လၢ 2020, 11 လါ, 15, 16, 15, ပဒိးန့ၢ်ဘၣ်တၢ်သးခုဖးဒိၣ်လီၤ. ပမၤဘၣ်မိၢ်ဂ့ၤသၣ်ဒီနွံကျၢၤ, ပမၤဘၣ်ခရံာ်ဖိဟံၣ်ဖိဃီဖိဒီနွံကျၢၤ, ကစၢ်ယွၤတၢ်ဆိၣ်ဂ့ၤဖးဒိၣ်လီၤ. ပနၢ်ဟူလၢပှၤတနီၤတမၤဘၣ်ဝဲဘၣ်, ပဝဲတၢ်ဆိၣ်တလဲၤသဒၣ်ပှၤဘၣ်, တၢ်ဆိၣ်ဂ့ၤအိၣ်ဒီးပှၤတဘိယူၢ်ဃီ, ပတတ့ထိၣ်တ့ထိၣ်ထွါပရံတခီ, ပတဘၣ်ပာ်တဖၢလၢပသးဘၣ်, လၢကစၢ်ယွၤဟ့ၣ်ပသးဘၣ် ပဘၣ်သးမံ, ပဒ်လဲၣ်ဒ်လဲၣ်ဘၣ်ဆၣ်နာ်က့န့ၣ် ပကမၤလိသကိးတၢ်ဂ့ၢ် တၢ်ဂ့ၢ်န့ၣ် ခရံာ်ဖိဟံၣ်ဖိဃီဖိလၢအဃူ, ခရံာ်ဖိဟံၣ်ဖိတရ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 , ခရံာ်ဖိဟံၣ်ဖိဃီဖိလၢအဃူ, ပဝဲလၢမုၢ်မဆါတနံၤညါအံၤ, ပထံၣ်ဘၣ်လီၤ, လါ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 လၢအံၤ, ပထံၣ်ဘၣ်ခရံာ်ဖိခရံာ်ဖိတရတရ, ခရံာ်ဖိဟံၣ်ဖိဃီဖိလၢအဃူန့ၣ်, မ့မ့ၢ်ယဟး မ့မ့ၢ်ယဟးလၢမုၢ်နၤခီ, အဝဲတတဲလိၤလိၤလီၤ, တဃူဒိၣ်ဒိၣ်ဘၣ်, မၤဘၣ်တဲတီၤထဲတခီ, ဘၣ်မနုၤလဲၣ်, ပတဲဒ်န့ၣ်အသိးပှၤနၢ်ပၢၢ်ဝဲသ့, ပတဲဒ်ဒီးဘၣ်ဆၣ်နာ်က့ တၢ်ဂ့ၢ်ဘၣ်န့ၣ်, ခရံာ်ဖိဟံၣ်ဖိဃီဖိလၢအဃူ, ပဝဲကိးဂၤဒဲး မ့မ့ၢ်ခရံာ်ဖိခရံာ်ဖိတရတရ ခရံာ်ဖိ ခရံာ်ဖိဟံၣ်ဖိဃီဖိလၢအဃူန့ၣ် ကဲထီၣ်တၢ်ဂ့ၤမး, ကဲထီၣ်တၢ်ကပီၤဂ့ၤမး, ကဲထီၣ်မုၢ်တနံၤဖိထးနဲဖိအါ, တဲဘၣ်နီၤ ပကမၤလိသကိး တၢ်ဂ့ၢ်တၢ်ထံၣ်န့ၣ်, တၢစီၤနိအၤဒီးပှၤဟံၣ်ဖိဃူပူၤ, တၢစီၤနိအၤဒီးပှၤဟံၣ်ဖိဃူပူၤ, ဒီးပှၤမိၢ်ဂ့ၤသၣ်ဃူပူၤ, ပကထံၣ်ဘၣ်လီၤ, စီၤနိအၤ စီၤနိအၤ, ပကထံၣ်ဘၣ်လၢပလံာ်စီဆှံပူၤ ပကတတကတဲ ပကဖးဘၣ် စီၤနိအၤ ကစၢ်ယွၤမၢအီၤမနုၤလဲၣ်. လၢတၢ်ယွၤဃ့သံအကတီၢ်န့ၣ် တကၢၣ်ခံဘၣ်, တကၢၣ်ဘၣ် တခုဘၣ်, ဃူမး, အဝဲန့ၣ် စီၤနိအၤ တ့ထီၣ်မိၢ်ဂ့ၤသၣ်တဖၣ်အပူၤဖုန့ၣ်လီၤ. စီၤနိအၤခုမး, တတဲအါဒၣ်နီတထံၣ်ဘၣ်ဒီး ဟံၣ်ဖိဃီဖိဒူၣ်ဖိထၢဖိ တ့ဝဲ ကဘီတဘ့ၣ် ကစၢ်ယွၤမၢတ့ကဘီတဘ့ၣ် တဝဲတ့ဝဲလၢတၢ်သူၣ်အိၣ်သးအိၣ် လၢတၢ်အဲၣ်ဘၣ်ကစၢ်ယွၤ လၢအလဲၤတၢ်ဒီးကစၢ်ယွၤအဂံၢ်ဘါအဃိ ဖဲကစၢ်ယွၤစံးဘၣ်တဘျီလၢ်လၢ်န့ၣ် အဝဲမၤဝဲ, အဝဲမၤဝဲလၢလၢပှဲၤပှဲၤလီၤ. ဖဲ 1 မိၤၡ့ ဆၢဒိၣ် 6 ဆၢဖိ 9, ဆၢဖိ 9, ဆၢဖိ 9, 14 တုၤလၢ 18 န့ၣ်, အဆၢဖိဘၣ် ပမ့ၢ်ထဲတဲထိးထါ ပမ့ၢ်ဖးန့ၣ် ပထံၣ်ဘၣ် ဘၣ်မနုၤလဲၣ် ကစၢ်ယွၤအၢၣ်လီၤတၢ်လၢကစၢ်ယွၤ, ယတမၤဂၢၢ်ကဲကီးကဲကီးနီၤ အဝဲန့ၣ် စီၤနိအၤ ဃူဒီးကစၢ်ယွၤလီၤ. တၢ်ခံမံၤတမံၤ, ခရံာ်ဖိဟံၣ်ဖိဃီဖိ, ခရံာ်ဖိဟံၣ်ဖိဃီဖိမ့ၢ်တၢ်အဲၣ်တၢ်ကွံလၢဆီၣ်လီၤသး, ခရံာ်ဖိဟံၣ်ဖိဃီဖိ အိၣ်ဒီးတၢ်အဲၣ်တၢ်ကွံလၢဆီၣ်လီၤသး, ပမ့ၢ်စ့ၢ်ကီးပဝဲ ပကထံၣ်ဘၣ်လီၤ. ဖဲ 1 မိၤၡ့ ဆၢဒိၣ် 7 ဒီးဆၢဒိၣ် 7 ပကထံၣ်ဘၣ် မနုၤလဲၣ် မိၢ်ဂ့ၤသၣ်ဖုလီၤလၢကၠၢ်မုၢ်ထံကျါလံ, တဲဝဲ ကစၢ်ယွၤတဲအီၤ လဲၤနုာ်နဲဆူနကဘီပူၤတက့ၢ်. အဝဲန့ၣ်န့ၣ် ဟံၣ်ဖိဃီဖိ ပကထံၣ်ဘၣ်တၢ်ဒိးတဲလၢမူခိၣ်စီၤနိအၤန့ၣ် ပကထံၣ်ဘၣ်တၢ်ဒ်န့ၣ်အသိး, ပမ့ၢ်ဃူဒ်န့ၣ်အသိးဒီး ပကဒိးန့ၢ်ဘၣ်တၢ်သးခုလၢကစၢ်ယွၤအအိၣ်န့ၣ် ပတမၢအလီၢ်ဒိၣ်ဘၣ်လီၤ. အဝဲအံၤပကထံၣ်ဘၣ် ဖဲ 1 မိၤၡ့ ဆၢဒိၣ် 46 ဆၢဖိ 30 ပကထံၣ်ဘၣ်ဘၣ်မနုၤလဲၣ်, စီၤအံၣ်စရ့လး ထံၣ်က့ၤအဖိသဒါစီၤယိၤစဲး, ထံၣ်က့ၤအဖိသဒါ စီၤယိၤသး, ထံၣ်က့ၤဝဲန့ၣ် တဲဝဲဒ်လဲၣ်, ယထံၣ်ဘၣ်နမ့ၢ် ယမ့ၢ်သံဂ့ၤလီၤ. အဝဲဆိကမိၣ်ဝဲလၢအဖိသံဖးယံာ်လံ, အဖိသဒါတသံဘၣ်. ပဝဲလၢမုၢ်မဆါတနံၤညါအံၤန့ၣ် ပမ့ၢ်လီၤတဂၤ စီၤနိအၤ ဒီးပကဒိးန့ၢ်ဘၣ်တၢ်သးခုကစၢ်ယွၤအအိၣ်, ပမ့ၢ်လီၤဘၣ်စီၤအံၣ်စရ့လးဒီး ပကဒိးန့ၢ်ဘၣ်တၢ်သးခုလၢကစၢ်ယွၤအအိၣ်န့ၣ် ပသမၢအလီၢ်ဒိၣ်ဘၣ်လီၤ. လၢဟါလၢဆၢကတီၢ်နၣ်ရံၣ်ခဲအံၤန့ၣ် တၢ်ကတိၤလၢခံ ပလံာ်သးဝံၣ်စံးဘၣ်ပှၤလီၤ, အဲၣ်လိာ်ကွံလိာ်မိၢ်သးတက့ၢ်, ညါမ့ၢ်အိၣ်တ့ၢ်ဒီး အဲၣ်လိာ်ကွံလိာ်သုသးထီဘိတက့ၢ်. မၤအါထီၣ်ကစဲး ပဝဲကိးဒံနီၢ်ဒဲး ပကဘၣ်အဲၣ်လိာ်ပသး, ပကဘၣ်တိစၢၤမၤစၢၤလိာ်သးလၢဖးပူၤဖျါ လဲၤဖဲလဲၣ် လဲၤဖဲလဲၣ် ပတတိၤ လဲၤဖဲလဲၣ် လဲၤဘၣ်ဆၣ်နာ်က့န့ၣ် ပကသ့ၣ်နီၣ်လိာ်သးအဒိၣ်ကတၢၢ် လၢတၢ်ထုကဖၣ်န့ၣ်လီၤ. မ်ယွၤဆိၣ်ဂ့ၤကစၢ်ယွၤ ဒီးဆိၣ်ဂ့ၤပဝဲကိးဒံနီၢ်န့ၣ်တက့ၢ်. ခဲအံၤတၢ်ဆၢကတီၢ်လၢပဝဲ ပသူၣ်က့သးလဲပူၤ တၢ်ဆၢကတီၢ်လၢမုၢ်နံၤဝံၤမးဒီး ပလဲၤက့ၤလၢ ပှၤဘါထုကဖၣ်လၢ ပတၢ်ပာ်စီဆှံအဂီၢ်န့ၣ်လီၤ. ကစၢ်ယွၤအကလုၢ်ကထါ လၢအကတိၤတၢ်ဒီးပှၤ လၢခရံာ်ဖိဟံၣ်ဖိဃီဖိ လၢဃူဖိးသဒူၣ်အသိးန့ၣ် ခဲအံၤ လၢတၢ်ပာ်စီဆှံသး မ့ၢ်ဂ့ၤ, လၢခရံာ်ဖိဟံၣ်ဖိဃီဖိအလါ, လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤမ့ၢ်ဂ့ၤ, ပပာ်ဖှိၣ်ထီၣ်ပသး, ပမၤသကိး, ပဟံးန့ၢ်သကိးတၢ်ရဲၣ်တၢ်ကျဲၤသ့ၣ်တဖၣ်, တဂၤလၢပလီၢ်ပကျဲပသရၣ်ဒၣ်ပဝဲ, တၢ်အိၣ်ဖှိၣ်သူၣ်က့သးပှၢ်မ့ၢ်ဂ့ၤ, ဒီးသရၣ်သမါသ့ၣ်တဖၣ်မ့ၢ်ဂ့ၤ, ဒီးတၢ်အိၣ်ဖှိၣ်ခိၣ်နၢ် ပိာ်မုၣ်ကရၢခိၣ်နၢ်, ကျဲးစၢးကရၢခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ပမၤသကိးတၢ်လၢတၢ်အဲၣ်တၢ်ကွံအဃိဒီး ပထံၣ်ဘၣ်လၢ ပနဲဖိကပိာ်ထီၣ်ဝဲဒၣ် တနီၤလံ တလၢာ်ဒံးဘၣ်, တစိၢ်ဖိဒီး ပနဲသ့ၣ်တဖၣ်အံၤန့ၣ် ကလၢာ်ဝဲဒၣ်န့ၣ်လီၤ. ပှၤသၢဂၤလၢ နီၢ်ဟ့ၣ်လီၤ ဘ့ၣ်ကပီၤဒီးပနဲအံၤန့ၣ် အဝဲအံၤန့ၣ် ဒုးသ့ၣ်နီၣ်ထီၣ်က့ၤပှၤ လၢ ကစၢ်ယွၤ, ဒီးကစၢ်ယ့ၣ်ၡူးခရံာ်, ဒီးသးစီဆှံ, မ့ၢ်ယွၤသၢဂၤတဂၤဃီအသိးန့ၣ်ဒီး ပာ်ဖျါထီၣ်စ့ၢ်ကီး တၢ်ဃူတၢ်ဖိး တဂၤလၢအကျိၤအကွာ်, တဂၤလၢအသနၢၣ်ဒၣ်ဝဲ, လၢတၢ်အဲၣ်ဆၢက့ၤ ပကစၢ်ယွၤ ဒ်အမ့ၢ်ယွၤသၢဂၤတဂၤဃီအသိး, ဒီးပဝဲကိးဒံကိးနီၢ်ဂၤဒဲး ဒ်ကဲတ့ၢ်အသိးသ့ၣ်တဖၣ်, တုၤပှၤသၢဂၤဟဲက့ၤဆၢထၢၣ်လၢပမဲာ်ညါဒီး ပကဂဲၤဆၢထၢၣ်သကိးကိးဂၤဒဲး, အိၣ်ဒီးတၢ်ထုကဖၣ်လၢသူၣ်ကံၢ်သးလဲပူၤ လၢမ့ၢ် 4 မံးနံးန့ၣ်လီၤ. ဘါတၢ်ရဲၣ်တၢ်ကျဲၤဒ်အမ့ၢ်ဝဲဒၣ် တၢ်ပာ်စီဆှံသး တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ပပၢ်ပကစၢ်ယွၤဧၢ, လၢပတၢ်ဘူၣ်ထီၣ်ဘါထီၣ်နၤအပူၤစ့ၢ်ကီးန့ၣ် ပနၢ်ဟူဘၣ်ကစၢ်ကလုၢ်ကထါစီဆှံ တၢ်မ့ၢ်တၢ်တီသ့ၣ်တဖၣ်လၢအသိၣ်လိနဲၣ်ယုာ်ပှၤသ့ၣ်တဖၣ်မ့ၢ်ဂ့ၤ, ဒီးတၢ်အုၣ်သးလၢအသီၣ်ထီၣ်သ့ၣ်တဖၣ်မ့ၢ်ဂ့ၤ, ကကဲထီၣ်တၢ်ဆိၣ်ဂ့ၤလၢ ပဝဲကိးဒံနီၢ်ဂၤဒဲး, ပဝဲကိးဒံနီၢ်ဂၤဒဲးအနီၢ်သး ကဂ့ၤထီၣ် ကအါထီၣ်လၢ ကစၢ်ယွၤအပူၤကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်, စ့ၢ်ကီးန့ၣ်တက့ၢ်. ပပၢ်ကစၢ်ယွၤဧၢ, ဒီးပမ့ၢ်ကွၢ်က့ၤဒီတနွံတီၢ်ပူၤ ပမၤဘၣ် ဟံၣ်ဖိဃီဖိတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤသ့ၣ်တဖၣ်, ဒီးပနၢ်ဟူဘၣ်စ့ၢ်ကီးကစၢ်ကလုၢ်ကထါစီဆှံ တၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ကလုၢ်ကထါစီဆှံတၢ်မ့ၢ်တၢ်တီသ့ၣ်တဖၣ် လၢပနၢ်ဟူဘၣ်စ့ၢ်ကီးန့ၣ် ကမူဝဲလၢ ပဝဲကိးဒံနီၢ်ဂၤဒဲး ပသးပူၤ, ဒီးပကမူထွဲမၤထွဲ, ဒီးပတၢ်ဃ့, ပစံးဘျုးနၤဒီးပဃ့, ထဲလၢကစၢ်သးဘိယ့ၣ်ၡူးခရံာ်အမံၤအဃိလီၤ. ပၢ်ယွၤဧၢ, လၢမူခိၣ်.